ခဲအံၤအဝဲဟဲတုၤလၢအဝဲ မတၤဒ်လဲၣ်, မ့ၢ်ဘၣ်မတၤဒ်အကျိလဲၣ်, မၤအိကျိ, ခဲအံၤဟဲတုၤလၢသဝီမၤအိကျိနီၤ, ဒီး ဟဲထံၣ်လိာ်သးဒီးယဒိၣ်မုၣ်ပှၢ်တဂၤအံၤ, အဝဲအံၤမုၣ်ကနီၤဒ်လီၤနီၤ, ဒီးကွၢ်ယၤလၢနဒၢးပူၤစဲးဖိနီၤ, ယဘၣ်သးကွၢ်ကွၢ်နဒၢးဖိဖျၢၣ်နထံၣ်, ဒီးနတၢ်ခါဒီးနမံကြီညါတဂၤကျဲၤလီၤနီၤ, ဒၢးဖျၢၣ်အံၤ တဘၣ်ပာ်လီၤဆိဖဲလီၤအံၤ, ပာ်လီၤဆိဖဲယၤ, ကစၢ်ကၠီၤထီၣ်န့ၣ် က့ၤကီးန့ၣ်နီၤ, ဟါ, ကၠီန့ၣ်အီၤ, ဒီးမၤကစၢ်လီၤန့ၣ်, ခီခီခီထံၣ်ဖိ အဝဲအံၤ ဒၢးပူၤနီၤ, ဒၢးလၢအအိၣ်ဝဲဒၣ် ဒၢးဆံးကိာ်ဖိလီၤ တၢ်တဖျၢၣ်အံၤ တဲညီလိၤမံညီကြီတဂၤကျါလီၤ, နဆွံလီၤဘုသးသၢတဲဒီးပှဲၤလိာ်ဒီးဒၢးဖျၢၣ်အံၤ, အကစၢ်အိၣ်လၢန့ၣ်န့ၣ်, ကွၢ်ကွၢ် ဒီပုၢ်ဒီဝဲၢ်သ့ၣ်တဖၣ်, လၢတပၤဒီးလီၤဟိပၠးဒီး, တၢ်အံၤတၢ်နါတချုးယဲလီၤ မၤတဘၣ်ဘၣ်နီၤ, မ့မ့ၢ်လၢန့ၣ်န့ၣ်ဒီး အဝဲပှၤလၢအဝံစၢၤတီၤစၢၤပတၢ်နီၤ, ဘၣ်စံးဘျုးစံးဖှိၣ်ပှၤသ့ၣ်တဖၣ်ဒိၣ်မးယဲလီၤ မ့ၢ်ဒိၣ်ဘၣ်ဒုးကဲထီၣ်ဘၣ် လၢလံ, ကဲ အဝဲ ခါခါအံၤန့ၣ် ပဟဲတုၤလၢသဝီမၤအိကျိနီၤ ကိးဝဲဒၣ် တၢ်တဂၤအံၤန့ၣ် အဘီတီနီၤ ပှၤကိးနမံၤယဲလီၤန့ၣ်ဒၣ်, ယီၢ်ထိနီၤ, အဝဲမံၤလၢယီၢ်ထိ ကဲပှၤကညီဖဲလီၤနီၤန့ၣ်ဒၣ်, ကဲဝဲဒၣ်အဘီတီ, ဒီးယဲဒၣ်န့ၣ်ဒီး ခီဖျိလၢယနၢ်ဟူဘၣ်ပှၤတဲယၤလၢ အဝဲပဒိၣ်မုၣ်ပှၢ်တဂၤအံၤနီၤ အတၢ်အိၣ်မူနးနးက့ၤက့ၤလီၤ တဲဝဲဒၣ် တၢ်ဃိဒီးလိၣ်တၢ်မၤစၢၤဒီး ယဲဒၣ်ဒီးယနၢ်ဟူဃီဒီး မၤတဘၣ်ဘၣ်, ဖံးစၢၤမၤစၢၤလီၤတၢ်တသ့ဖဲသ့, တၢ်ဃိဒီးယဟဲကၠီၤနီတနံၤညါလၢအိၣ်ဝဲဒၣ်ဘုသးသၢတဲ, ဆီဒံၣ်အဖျၢၣ် 30, ဒီးညၣ်ဒၢးအဖျၢၣ် 20, ဒီးအံသၣ်န့ၣ် အကံလိ 10, ဆိကမိၣ်န့ၣ် 1 ကံလိ, ဒီးညၣ်ဃ့ 1 ကံလိ, ဒီးမၤမၢ်တဖၣ် အဘိၣ် 30 န့ၣ်သ့န့ၣ်နီၤ, အဃိသတးဒီးအဝဲအံၤန့ၣ် တၢ်မၤစၢၤတဘျီညါအံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်သရၣ်ဒိၣ်ဟဲလၢ, သရၣ်ဒိၣ်ဟဲလၢအိၣ်လၢကီၢ်အီစထြ့လယါ, လၢကီၢ်အီစထြ့လယါ အဝဲဒၣ်မၤစၢၤဝဲဒၣ် လၢတၢ်မၤစၢၤတဘျီညါအံၤ, အဃိသတးဒီးန့ၣ်ဒီး အံၤတဂၤဟံၣ်ကစၢ်န့ၣ် ပှၤကိးနမံၤယါလီၤ, ဆွဲၣ်ထူ, ဟဲဒိးန့ၢ်ဘူၣ်စဲးဖိ, ဆွဲၣ်ထူ, ဆွဲၣ်ခွါ, မၤလၢဆွဲၣ်, ဝံသးစူၤလီၤ, မ့ၢ်လၢဆွဲၣ်ထူနီၢ်တဂၤလၢန့ၣ်ဒၣ်, အိၣ်ခံဂၤ, ယပုၢ်, အိၣ်လၢ ဘၣ်နီတမံၤဘၣ် ဘၣ်နီတမံၤဘၣ်, ဒီးနဘၣ်သးစံးဘျုးစံးဖှိၣ်ပှၤလၢအဟံၣ်မၤစၢၤနၤ ဘုဘ့ၣ်ဘုသးတစဲးဖိယဲၢ် ထုကဖၣ်သၣ်ကမီၤန့ၢ်ကွၢ်တၢ်စဲးက့, နတဲပၠးကွၢ်ထံၣ်မး ကွၢ်လၢတၢ်ဖျၢၣ်န့ၣ်, ထုကဖၣ်ယၤတၢ်န့ၣ်, ထုကဖၣ်သ့ဘၣ်, ဘၣ်နီတမံၤဘၣ် ထုကဖၣ်သ့ဘၣ် ဘၣ်နီတမံၤဘၣ် ဒီးပကစးကဒါက့ၤလၢအဝဲအဘီတီနီၤ, ဒီးနဲဒၣ်နအိၣ်ဘူးဘၣ်ဒီးဖဲဒ်နကသ့ၣ်ညါသ့န့ၣ်နီၤ အတၢ်မၤသးတၢ်အိၣ်မူနးလီၤနီၤ. ဒီးတဲပၠးဝဲလၢအဂ့ၢ်ကျိၤစဲးဖိမး မ့ၢ်မၤဝဲဒၣ်ကလီၤ အီၣ်ဝဲဒၣ်ကလီၤ အဝဲအဝၤတအိၣ်ဘၣ်, အမိၢ်ပၢ်သံဘၣ်, ဟးယံာ်လံ, အိၣ်ပုၢ်တဂၤ ပုၢ်တဂၤဒီးဟးအိၣ်ကဒါယံာ်, လၢဝဲဟဲက့ၤတံၢ်က့ၤဒီးဖါတံၢ် တၢ်လၢဝဲဒၣ်မိၢ် အဖါတံၢ်ဒၢးတၢ်ဖျၢၣ်အံၤ, ဒီးခါဒၢးဖျၢၣ်မး အကစၢ်တ့ပှၤတ့န့ၣ် ဖါတံၢ်ဒီးပှၤတ့စၢၤဂၤ ပှၤတ့စၢၤဂၤစၢၤဂၤစဲးနီၤ န့ၢ်ဝဲဒၣ်ဒၢးဖိတဖျၢၣ်အိၣ်ဝဲဒၣ်တဂၤန့ၣ်, အဃိသတးဒီးတနံၤညါယဆိကမိၣ်ယကမၢနမီၢ်န့ၢ်အီၤဖဲထံၣ်ဖံးစဲးဖိနီၤ, နဟ့ၣ်လီၤညၣ်ဒၢးစဲးဖိ, ဖီၣ်ဃာ်စဲးဖိ ကဲဖံၣ်ထံစဲးဖိနီၤ. အဝဲအံၤဒီး ပကတဲတ့ၢ်မးလၢ ဒ်သိးဒ်တဲမုၢ်ကီၢ်န့ၣ်လီၤနီၤ တၢ်မၤစၢၤတခါအံၤန့ၣ် သရၣ်ဒိၣ်ဟဲလၢ လၢကီၢ်အီစထြ့လယါအမၤစၢၤနၤ, အမၤစၢၤနၤလၢဘုဘ့ၣ်ဘုသးသ့ၣ်တဖၣ်အံၤ, အဃိသတးဒီးန့ၣ်ဒီး ဆိကမိၣ်သးလၢပှၢ် လိၣ်တဲလၢၤဘၣ်ကပၢၤယွၤလၢတၢ်ကိၢ်တပှၢ်, ယဆိကမိၣ်သးလၢပကမၤကတၢၢ်က့ၤပ video ထဲအံၤလီၤနီၤ အဝဲဒၣ် ပဘၣ်စံးဘျုးစံးဖှိၣ်က့ၤပှၤလၢအဟ့ၣ်ပှၤတၢ်မၤစၢၤသ့ၣ်တဖၣ်ကိးဒံနီၢ်ဂၤဒဲး, တၢ်ဘျုးလီၤ.